ယဲတၢ်လီၢ် ယသးခုလီၤဆီအိၣ်တခါ, ယမ့ၢ်ဟးဟးလၢပှၤစံးဒီး ဖုသရၣ်ဝဲ ယထံၣ်ပူၤလၢ Fort Wayne န့ၣ်, အတဂၤထံၣ် ဖုနဟဲအီၣ်မ့ၤလံဆံးအီၤ, တသ့ၣ်နီၣ်ဘၣ်, နဟဲဖဲမဟါတနွံလီၤန့ၣ် အိၣ်ဒီးနဟဲအိၣ်ဟံၣ်ဒီတနွံန့ၣ် တသ့ၣ်နီၣ်ဒ်န့ၣ် ယမဲာ်ဆှး မဲာ်ဆှးဆှးတဘၣ်ဘၣ်, တၢ်မ့ၢ်နတသ့ၣ်နီၣ်ဒီးတသ့ၣ်ညါ, လီၤထဲအံၤသ့ၣ် အိ ယသ့ၣ်ညါ ယသ့ၣ်ညါ, ယသ့ၣ်နီၣ်လံ ယသ့ၣ်နီၣ်လံ, မ့ၢ်လၢတုၤလၢပှၤလီၢ်တဟ့ၣ် ပှၤန့ၣ်မတၤလဲၣ်, ပာ်မၤနပာ်မၤတၢ် ဖးအါဝဲန့ၣ်အဘျီလီၤ, ဟဲကတုၤကဒီး, ယထံၣ်ဘူးနၤလၢန့ၣ် ယဟဲနဟဲလၢယအိၣ်ဟံၣ် တသ့ၣ်ညါ တသ့ၣ်ညါစ့ၢ်ကီးနီၤနီၤ, မၤကဒီး, ဘၣ်ဆၣ်န့ၣ်တၢ်လၢယသးမုာ်အိၣ်တခါန့ၣ် အပူၤကွံာ်နံၣ် 10 ဃၣ်ဃၣ်လံ 7 နံၣ် 8 နံၣ်လံ, ယဟဲတုၤလၢသရၣ်တဂၤဟံၣ်, ယဟဲအိၣ်ဖဲန့ၣ်ကိး 3 သီညါ 3 သီညါ, အမါထံၣ်ယၤ, တသ့ၣ်ညါယၤလီၤ, ယဟဲအိၣ်ဖဲန့ၣ်ဟံၣ်လီၤ တသ့ၣ်ညါလီၤ, အဝဲမး နသရၣ်မုၣ်မး, တသ့ၣ်နီၣ်မး ယဟဲအိၣ်လၢထံမး, နသ့ၣ်နီၣ်နီၤ, ယဟဲအိၣ်လၢထံမး, အဃိန့ၣ် အဝဲတဂၤလၢပှၤလၢတသ့ၣ်နီၣ်ယၤန့ၣ်မး, ပီၢ်နၤ, ယပာ်ကဖၢလၢယတၢ်, the only one, the only one လၢ ယသ့ၣ်ညါ တသ့ၣ်ညါယၤလီၤ, ယနၢၤ, ယသးမုာ်ဂၤဒ်လီၤ. ခဲအံၤန့ၣ်ဘၣ်တထးလီၤသး ယၤခီယၤခီန့ၣ်နီၤ, ပယီၤကလၤဝါဝဲဒၣ်တၢ်န့ၣ်, ပဟဲတုၤလၢပှၤထံပှၤကီၢ် ပမၤလၢကလၤဝါတတ ပအိၣ်လၢဟံၣ်ပတကတိၤဘၣ်, ပအိၣ်လၢဟံၣ်ပှၤကတိၤနၤ နကတိၤန့ၣ် ပှၤတနၢ်ပၢၢ်နတၢ် You cannot give what you do not have. တၢ်လၢတအိၣ်ဒီးနၤန့ၣ် နဟ့ၣ်တသ့ဘၣ်. You cannot give what you do not have. တၢ်လၢတအိၣ်ဒီးနၤန့ၣ် နဟ့ၣ်တသ့ဘၣ်. တၢ်မ့ၢ်တအိၣ်ဒီးနၤန့ၣ် နအဲၣ်ဒိးဟ့ၣ်ပှၤတိၢ်လီၤ, နတိၢ်မ့ၢ်တအိၣ် နတၢ်ဟ့ၣ်မနုၤလဲၣ်. နအဲၣ်ဒိးဟ့ၣ်ပှၤဆ့ကၤလီၤ, နဆ့ကၤတအိၣ် နတၢ်ဟ့ၣ်လၢမနုၤလဲၣ်, တသ့ဘၣ်. ဒ်န့ၣ်အသိး နအဲၣ်ဒိးဟ့ၣ်ပှၤတဂၤလၢတၢ်အဲၣ်တၢ်ကွံလီၤ. နအဲၣ်ဒိးလၢအဝဲအသူၣ်ကမံသးကမုာ်လီၤ. နသးမ့ၢ်တမုာ် နသးမ့ၢ်အိၣ် နမဲာ်သးအိၣ်ဆ့ကၤအိၣ်ဆိ နလဲၤဟ့ၣ်တၢ်နန့ၣ်တသ့ဘၣ်. နမ့ၢ်တအိၣ်ဒီးသးစီဆှံ, သးစီဆှံမ့ၢ်မၤသူသး, မ့ၢ်နတဟ့ၣ်လီၤ နတဒုးပၢနသးလၢသးစီဆှံ, နဟ့ၣ်ပှၤနသးစီဆှံတသ့ဘၣ်. အဃိသတးခဲအံၤန့ၣ် ဘၣ်ဟ့ၣ်တၢ်ဆးလီၤ ဟံၣ်ဖိဃီဖိအခံ, ဘၣ်ဟ့ၣ်တၢ်ဆးလီၤသးဆံ, တၢ်လၢအိၣ်ဒီးယၤန့ၣ်မနုၤလဲၣ်. ကိၣ်လၤဝါတဲကဒီးဒ်, You cannot give what you do not have နီၤ. ကိၣ်လၤဝါတဲ, You may have nothing, နတၢ်မ့ၢ်တအိၣ်နီတမံၤမံၤဒၣ်တက့ၢ်နီၤ, you can give encouragement. နတၢ်မ့ၢ်တအိၣ်နီတမံၤမံၤဒၣ်န့ၣ် နဟ့ၣ်တၢ်ဆးလီၤထံတံၢ်လီၤ. ကိးညါတစဲးအိၣ်ဒ်နီၤ, နတၢ်မ့ၢ်တအိၣ်ဒၣ်န့ၣ် ပဟ့ၣ်တၢ်ဆးလီၤသးယၤခီယၤခီတံၢ်လီၤ. တချုးလၢပဟ့ၣ်လီၤသးယၤခီယၤခီန့ၣ် ပကွၢ်လၢ စီၤဒၤဝံး, စီၤဒၤဝံးတဆးလီၤပခံအီၤန့ၣ် ဖဲစံးထီၣ်ပတြၢၤ 23, တၢ်လၢစံးထီၣ်ပတြၢၤ 23 တခါန့ၣ် နသးနဒရူးဘၣ်နီၤ, ဘၣ်ဒီး တၢ်လံၤခွါန့ၣ်သ့ၣ်ညါ, နသ့ၣ်ညါလီၤ စံးထီၣ်ပတြၢၤ 23, ပှၤလၢတသ့ၣ်ညါတအိၣ်နီတပှၤသ့ၣ်ညါကိးဂၤဒဲးလီၤ. တမ့ၢ်ထဲသုသ့ၣ်ညါ တမ့ၢ်ထဲယသ့ၣ်ညါ ပတၢ်အိၣ်ဖှိၣ်ဖိသ့ၣ်ညါကိးဂၤဒဲး, စံးထီၣ်ပတြၢၤ 23 ယွၤမ့ၢ်ယပှၤကွၢ်သိဘၣ်လီၤ. ဘၣ် တမ့ၢ်ထဲပှၤကညီဘၣ်, တမ့ၢ်ထဲပပှၤကညီပတၢ်အိၣ်ဖှိၣ်ဖိဘၣ်. ကီၢ်အမဲရကၤလၢကိၣ်လၤဝါအတၢ်အိၣ်ဖှိၣ်, နလဲၤ Japan, Japan တၢ်အိၣ်ဖှိၣ်, Korea နလဲၤဖဲလဲၣ်, နလဲၤဖဲလဲၣ်ဖဲလဲၣ် ပှၤခရံာ်ဖိခဲလၢာ်ကသ့ၣ် စံးထီၣ်ပတြၢၤ 23 သ့ၣ်ညါဝဲ မတၤမတကဲ ပဝဲဒၣ်ပှၤခရံာ်ဖိခဲလၢာ်ကသ့ၣ်န့ၣ် ပကပာ်ဒိၣ်လံာ်စီဆှံ 23 လီၤ. ပှၤခရံာ်ဖိခဲလၢာ်ကသ့ၣ် ပကတိၢ်တံၢ်အီၤ ပကဘျဲးဘျဲး ပကဆိကမိၣ်ထံလၢအဂ့ၢ် ပကကွၢ် ပကမၤလိသကိး မတၤမတတဲဘၣ်. နာ်သက့သးစီဆှံထိးဘၣ်စ့ၢ်ကီး ပှၤခရံာ်ဖိဒီးအသူၣ်အသး ဒီးတဲဝဲလၢ ကဲ ပသ့ၣ်ညါ 23 လီၤ. အဃိဒီးပကမၤလိ စံးထီၣ်ပတြၢၤ 23 ဝဲ ထဲအကတၢၢ်ဝဲတဒ်လဲၣ်စံးဝဲဒၣ် ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယံၤတစိၤဒၣ်ယၤ, ဒီးယကအိၣ်ကဆိးလၢယွၤအဟံၣ်လီၤစိၤလီၤထီလီၤ. အန့ၣ်ပကမၤလိတၢ်ဖဲန့ၣ်ဝဲတစဲးဖိ, တစဲးဖိလၢတဲဝဲဒၣ် ထဲတၢ်ဂ့ၤဒီးတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယံၤတစိၤဒၣ်ယၤ တုၤတစိၤတၢ် ထဲတၢ်ဘျုးတၢ်ဖှိၣ် တၢ်အီၣ်တၢ်အီ တၢ်လၢပှဲၤခဲလၢာ်န့ၣ် တစိၤဒၣ်ယၤ တုၤယသံတစု ဝံၤလံန့ၣ် နသံန့ၣ် ဝံၤလံ တၢ်အိၣ်မူကတၢၢ်န့ၣ် should be a full stop. Surely goodness and mercy shall follow me all the days of my life. He will be blessed till the last breath of his soul. He is very sure of himself. သေချာလံ လီၤတံၢ်လံ should be a full stop. Instead of full stop, he make a vow, he make a promise and end something. ကတၢၢ်လံ, တဘၣ်ကတၢၢ်ဖဲန့ၣ်ဘၣ်. ဒီး မၤလၢဒီး, ဒီး ယကအိၣ်ကဆိးလၢယွၤအဟံၣ်လီၤစိၤလီၤတီၤလီၤသံဝံၤ, ယကအိၣ်ကဆိးလၢယွၤအဟံၣ်လီၤစိၤ ခီမနုၤလဲၣ်, မုၢ်နံၤမုၢ်သီလၢကဟဲဆူမဲာ်ညါန့ၣ်န့ၣ်, ယကအိၣ်ကဆိးလၢယွၤအဟံၣ်လီၤစိၤလီၤတီၤလီၤ. မ့မ့ၢ်လၢပဝဲဒၣ်လၢမုၢ်တဂီၤညါန့ၣ် တၢ်ဘျုးတၢ်ဖှိၣ်န့ၣ်ကဘၣ်ပှၤလီၤ. ဟံၣ်ဖိဃီဖိ တဲဖျါလီၤအတၢ်မိၣ်န့ၢ်သးလီ အိၣ်ဝဲတနီၤ, လၢတန့ၢ်ဒံးဘၣ် လီၤကန့ၢ် ကဃ့ဒံး သးလီဒံး ကအိၣ်ဝဲတနီၤ, မ့ၢ်နာ်သက့ဒီးန့ၣ် ခဲလၢာ်ခဲဆ့န့ၣ်အါလီၤ. ဒီးဝဲလၢပဝဲပမူပဒါန့ၣ် ဒီးယကအိၣ်ကဆိးလၢယွၤအဟံၣ်လီၤစိၤလီၤတီၤလီၤ. ဟုတ်ပြီ. စီၤပီလူးအမၤတမံၤအီၤဒီးပှၤတဂၤ, အလၢစီၤပီလူးအီၤတဲဒၣ် ခီဖျိ 1 သ့းစၤလနံ အဆၢဒိၣ် 5 အဆၢဖိ 18 န့ၣ်, လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. အဝဲကၠိခဲလၢာ်လီၤ. ခဲလၢာ်ကသ့ ကၠိ ခဲလၢာ်ကသ့, ဘၣ်မုာ်ဂ့ၤ ဘၣ်ခုၣ်မ့ၢ် ဘၣ်ဖှီၣ်မ့ၢ် ဘၣ်ယၤမ့ၢ် တနၢ်ပၢၢ်ဘၣ်. ခဲလၢာ်ကသ့ လၢတၢ်ခဲလၢာ်အပူၤန့ၣ် စံးထီၣ်ပတြၢၤတၢ်ဘျုးအဖှိၣ်တက့ၢ်. မ့မ့ၢ်လီၤတၢ်စံးဘျုးစံးဖှိၣ်န့ၣ်န့ၣ် ဂ့ၤဝဲလီၤ. တၢ်စံးဘျုးစံးဖှိၣ်မ့ၢ်ဂုာ်ထီၣ်ဒါထီၣ်တလၢာ်ဘၣ်. ကဲ စံးထီၣ်ပတြၢၤတဲန့ၣ်နီၤ, စီၤပီလူးတဲလၢတၢ်ခဲလၢာ်ခဲဆ့အဖီခိၣ်နီၤ, တၢ်သးဝံၣ်လၢပသးဝံၣ်ဖဲမုၢ်ဂၢၢ်, တၢ်သးဝံၣ်, ပၢ်ကစၢ်အဘျုးအဖှိၣ်, ပၢ်ကစၢ်အဘျုးအဖှိၣ် တၢ်သးဝံၣ်လၢန့ၣ် ပဝဲပှၤကညီပသးဝံၣ် ပသ့ၣ်ညါကိးဂၤဒဲးလီၤ, ပနၢ်ပၢၢ်ကိးဂၤဒဲး, ပဘၣ်ကိးဂၤဒဲးလီၤ. ဒီးဆီတၢ်ပမ့ၢ်လၢတၢ်အိၣ်ဖှိၣ်ရိဖှိၣ်မး ကဲ ခွါလၢမ့ၢ်ဝံၤ, ဖိသၣ်လံၤ ခွါလၢမ့ၢ်ဝံၤလံ, ပၢ်ကစၢ်အဘျုးအဖှိၣ်ဒီး ပဃ့ဘါထုကဖၣ်ဒီးပအီၣ်လီၤ. လၢပအိၣ်လၢလံာ်စီဆှံကၠိ, မ့ၢ်ဖဲ 64, 65, ယတဲတၢ်ဝဲန့ၣ်န့ၣ် ဖဲ 64, 65 အဆၢကတီၢ်န့ၣ် ပသရၣ်ဝဲအမိၢ် သရၣ်မုၣ်ဒဲနၤ, ပအီၣ်စပွဲကိးတုၤ ပသးဝံၣ်တၢ်ဒ်သိးသိးလီၤ, ဒီးပတၢ်လဲၤခီဖျိဒ်သိးလီၤ. အဝဲအမိၢ်လၢယၤပထီၣ်ကၠိ ပကၠီန့ၢ်ဖဲလီၤ. ဒီးတနံၤညါ န့ၣ်ဖဲဘၣ် 70, 70 kyats for the whole year, ဒီးတ 70, ခဲအံၤန့ၣ် 1 dollar န့ၣ်န့ၣ် 4500, 5000. ခဲအံၤန့ၣ် 70 dollar, 1 dollar တက့ၢ်ဝဲမးတအိၣ်ဘၣ်. ဒီးတနံၤညါ ဆိဒီးန့ၣ် ကသူန့ၣ်ပအီၣ်ဘၣ် ညၣ်အုၣ်ထံလၢကီၢ်စဲၣ်ဒီး, လၢခံတနံၤန့ၣ် ကီၢ်စဲၣ်ဒီးလၢညၣ်အုၣ်ထံ, ပဘၣ်ပဘၣ်အီၣ် အီၣ်န့ၣ် ယၤခီယၤခီမး, ပဘၣ်အီၣ်ဆိညၣ်အုၣ်ထံတလီၤ ကီၢ်စဲၣ်ဒီး ယၤခီယၤခီ, ဒီး နမ့ၢ်လုၢ်ထံလုၢ်နိဒီး နစီၣ်သံၣ်ဖိတဝဲ နလဲၤလၢတၢ်အီၣ်လီၤ နလဲၤခွံနကိာ် လၢကသူဆၢထံန့ၣ် နလဲၤခွံနကိာ် နထံၣ်လီၤ လီၤတံၢ်လီၤဆဲးလီၤ. နာ်သက့ဒီးန့ၣ် ကဲ ခီလၢမ့ၢ်ဝံၤလံ, မၤပၢ်ကစၢ်အဘျုး ပဃ့ဘါထုကဖၣ်အီၣ်လီၤ. မ့ၢ်သးတဘျီတခီၣ်န့ၣ် သရၣ်ဒ်န့ၣ် birthday, birthday န့ၣ် တထံၣ်ဘၣ်, တထံၣ်ဘၣ်ကလၢဘဲဖိတစဲးဖိနၤ, ဒီးလၢကလၢဘဲဖိန့ၣ် နမ့ၢ်ထံၣ်လီၤဆီခိၣ်မ့ၢ်တကဲသးလီၤ. ကဲဖိသၣ်လံၤသ့ၣ် အီၣ်မ့ၢ်နၤ, ပၢ်ကစၢ်သီဒိၣ်ဒၣ်ဝဲတခါမး, သီဒိၣ်တစဲးဖိနၤ, မ့ၢ်ဘၣ်ဒ်သိးပှၤဟဲက့ၤလၢကီၢ်အမဲရကၤ မ့ၢ်ဟ့ၣ်ဒုးအီၣ်နၤ ခီၣ်ဆွဲ ထီန့ၣ် ဆီညၣ်မ့ၢ်အလိၤန့ၣ် နမၤပျီဖိသၣ်လံၤသ့ၣ် ခီလၢဝဲတကီတချဲခံ သရၣ်မုၣ်လီၤရၣ်န့ၣ် ကနၣ်ကနၣ်, အဝဲန့ၣ် ပိာ်မုၣ်လံာ်စီဆှံကၠိခိၣ်, ဖိသၣ်လံၤသ့ၣ်, သုမ့ၢ်အီၣ်ညၣ်အုၣ်ထံ သုပၢ်ကစၢ်အဘျုးတတွံၢ်န့ၣ်, မ့ၢ်အီၣ်ဘၣ်ကသူအီၤန့ၣ် သုကိးပသူကိးပသီမး, မ်သုလီၤဒိသုယွၤအဃိသတးဒီး သုကိးပသူန့ၣ် တၢ်တအိၣ်ဘၣ် ယနၢ်ပၢၢ်သုသီလီၤ. မ့ၢ်နာ်သက့လံာ်စီဆှံ တၢ်သးဝံၣ်တယုၢ်ဃီလီၤ. ပၢ်ကစၢ်အဘျုးအဖှိၣ် ဂ့ၤပစံးဘျုးတၢ်န့ၣ် ဂ့ၤဝဲလီၤ ကြၢးဝဲလီၤ ဒီးပဘၣ်မၤလီၤ ဂ့ၤမၤလီၤ လံာ်စီဆှံသိၣ်လိဘၣ် နမ့ၢ်သီယအၢၣ်လီၤသုသီ, မ့ၢ်နာ်သက့လံာ်သးဝံၣ်တယုၢ်ဃီ လၢအကတၢၢ်န့ၣ်စံးဝဲဒၣ်, ဂ့ၤပလူးစ့ယွၤသး ဂ့ၤပပိာ်ယွၤကျဲ ဂ့ၤပမၤသုတသးဝံၣ်ဒီတဘျီလၢကျဲမတၤတဘိလဲၣ်. ဟဲအံၤလီၤဝဲ ခီမ့ၢ်တၢ်စံးဘျုးစံးဖှိၣ်န့ၣ် ဂ့ၤဝဲ ကြၢးဝဲ, မ့ၢ်နာ်သက့ဒီး ကိးလီၤဝဲအိၣ်တၢ်ဂ့ၢ်တဘိ စံးဝဲတဘျီ, the end of worship, ပဘူၣ်တၢ်ဘါတၢ်, the end of worship is the beginning of service. တၢ်ဘူၣ်တၢ်ဘါ တၢ်စံးထီၣ်ပတြၢၤ တၢ်မၤလၤမၤကပီၤကစၢ်ယွၤ ဝံၤလံအခီပညီန့ၣ်န့ၣ် မ့ၢ်တၢ်လဲၤနုာ်လီၤဆူလက်တွေ့ တၢ်မၤလၢပမူပဒါ တၢ်လဲၤအုၣ်သးလီၤ. မ့မ့ၢ်လၢတနံၤညါန့ၣ်န့ၣ် ပဟ့ၣ်လိာ်သးတ့ၢ်, ပကစံးထီၣ်ပတြၢၤတၢ်ဂ့ၤဝဲ, စံးထီၣ်ပတြၢၤအကတၢၢ်န့ၣ် ပကဘၣ်ပိာ်က့ၤယွၤအကျဲ, မၤက့ၤယွၤတၢ်မၤ, စံးထီၣ်ပတြၢၤ, စီၤဒၤဝံးအတဲဝဲ, အဝဲနိၣ်လိဝဲ, စံးထီၣ်ပတြၢၤန့ၣ်ဂ့ၤဝဲ, လီၤတစိၤန့ၣ် အကစံးထီၣ်ပတြၢၤ, ကမၤလီၤမၢ်အိၣ်ဒံးဝံၤန့ၣ်အလီၢ်ခံန့ၣ်, သံဒၣ်လဲာ်န့ၣ် တုၤလၢအပိာ်ဆၣ်ဒၣ်မုၢ်နံၤမုၢ်သီလၢအိၣ်တီၢ်န့ၣ်န့ၣ်, ကအိၣ်လၢယွၤအဟံၣ်, မ့မ့ၢ်အိၣ်ထဲတၢ်ဟ့ၣ်ဂံၢ်ဘါပှၤလီၤ. အဃိန့ၣ်မ့ၢ်ဒၣ်ပကဟ့ၣ်ဂံၢ်ဘါလီၤသးယၤခီယၤခီ, ဟံၣ်ဖိဃီဖိအတၢ်ဘၣ်ဘျုးအိၣ်ဝဲ, အတၢ်ကီတၢ်ခဲကအိၣ်ဝဲလီၤ. တၢ်လီၤဖျဲၣ်လီၤဟဲကအိၣ်ဝဲလီၤ. မ့ၢ်နတတဲပျးဘၣ် တကအုကစွါဘၣ် တပာ်ဒံးပာ်ကမၣ်လၢမတၤဘၣ်ဖီခိၣ်ဘၣ်, မ့ၢ်တၢ်စံၣ်စိၤတဲစိၤဟံၣ်ဖိဃီဖိမၤအိၣ်ဘၣ်. မိၢ်တဂၤ, ဖံ နဲနမၤတၢ်သးခုကစီၣ်သ့ဧါ. အဝဲန့ၣ်မၤသးနလီတၢ်တစဲး, ပှၤတဂၤလၢအမဲာ်အိၣ်ဒီးတၢ်နံၤကမှံန့ၣ်, တစံၣ်တဲၤတဲလီၤနၤသက့ဒီး, စံၣ်တဲၤတဲလီၤတၢ်လီၤ. The one filled with joy preaches without preaching. နတၢ်နံၤကမှံဝဲန့ၣ် မၤတၢ်သးခုကစီၣ်, စံၣ်တဲၤတဲလီၤတၢ်, အဃိနမၤတသ့ဘၣ်, နတမၤဘၣ်, ယတမၤဒံးဘၣ်, ယမၤတန့ၢ်ဘၣ်, ယမၤတဘၣ်ဘၣ်, နတဲအလီၢ်တအိၣ်ဘၣ်. ဘၣ်မနုၤနတၢ်နံၤကမှံဝဲန့ၣ် မၤမုာ်ပှၤကိးဒဲးအသးဘၣ်. နမ့ၢ်မၤနမဲာ်အုၣ်ညၣ်ပရဲဒီး နမ့ၢ် မ့မ့ၢ်တခီ မိၢ်တၢ်ထုကဖၣ် ဟံၣ်ဖိဃီဖိဒုးဝဲဒီး လၢပပာ်ဖျါလီၤပတၢ်နံၤကမှံဝဲန့ၣ် မ့ၢ်ပစံၣ်တဲၤတဲလီၤတၢ်လီၤ. အဃိသတးဒီးန့ၣ် သးခုအီၤ နမ့ၢ်ပှၤလၢစံၣ်တဲၤတဲလီၤတၢ် တဂီၤညါ မုာ်မးမုာ် ယကွၢ် နကွၢ် နမ့ၢ်နံၤကမှံ နကွၢ်နီၤ မ့ၢ်နံၤကမှံ နကွၢ် နနံၤလီၤတစဲးဖိမး အဝဲန့ၣ်စံၣ်တဲၤတဲလီၤ စံၣ်တဲၤတဲလီၤအီၤန့ၣ်လီၤ. ပကလဲၤဆူတၢ်ထုကဖၣ်